Hello ဂ့ၤ ဒီပုၢ်ဝဲၢ်ကိးဂၤဒဲး, တနံၤညါအံၤန့ၣ် မ့ၢ်ဝဲဒၣ်လါယူၤ 13 သီ 2020 မုၢ်ဃုနံၤ Saturday, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. တၢ်ကစီၣ်အဆိကတၢၢ်တခါလၢတနံၤညါအံၤန့ၣ်နီၤ CDC, Center of Disease Control လၢကီၢ်အမဲရကၤအပူၤနီၤ တၢ်ကရၢကရိလၢအကၢၤဃာ်ဝဲဒၣ်တၢ်ဆူးတၢ်ဆါအဂ့ၢ်အကျိၤ လီၤဆီဒၣ်တၢ်လၢအမၤလိဝဲဒၣ်ဘၣ်ဃးဒီး coronavirus ရၤလီၤသးနီၤ အဂ့ၢ်အကျိၤ အဝဲသ့ၣ်န့ၣ် တနံၤညါအံၤန့ၣ် ဟ့ၣ်ပလီၢ်ဝဲဒၣ်လၢနီၤ ကီၢ်အမဲရကၤဘၣ်သ့ၣ်သ့ၣ်ကအိၣ်ဒီး lockdown ခံဘျီတဘျီ, ဘၣ်မနုၤဃိလဲၣ် စးထီၣ်လၢထံကီၢ်က့ၤအိးထီၣ်က့ၤန့ၣ်နီၤ ပှၤလၢအထီၣ်တၢ်ဆါဟံၣ်တဖၣ်မ့ၢ်ဂ့ၤအါထီၣ် ဒ်န့ၣ်အသိးနီၤ ပှၤလၢအဘၣ်ဝဲဒၣ် COVID-19 တဖၣ်အါထီၣ်အဃိသတးန့ၣ်နီၤ အဝဲသ့ၣ်ဟ့ၣ်ပလီၢ်ဝဲဒၣ်လၢနီၤ ဘၣ်သ့ၣ်သ့ၣ် ကီၢ်အမဲရကၤကဘၣ်အိၣ်ဒီး lockdown ခံဘျီတဘျီ ဒ်သိးကမၤစှၤလီၤဝဲဒၣ် ပှၤလၢအဒိးန့ၢ်ဘၣ်ဝဲဒၣ်တၢ်ဆူးတၢ်ဆါအဂ့ၢ်န့ၣ်လီၤ. ဒီးပမ့ၢ်ကွၢ်ဒၣ်လၢကီၢ်အမဲရကၤန့ၣ်နီၤ ခဲအံၤန့ၣ် ပှၤလၢအဒိးန့ၢ်ဒၣ် coronavirus တၢ်ဆါ case န့ၣ်အိၣ်ဝဲဒၣ် 246,643, case လၢပှၤဒိးန့ၢ်ဒၣ် coronavirus န့ၣ်အိၣ်ဝဲဒၣ် 246,643, ဒီးပှၤသံန့ၣ် ထီၣ်ဘးဝဲဒၣ်လၢ 114,672 လံန့ၣ်လီၤ. ဒီးပှၤသံလၢကီၢ်အမဲရကၤလၢ coronavirus အဃိန့ၣ် ထီၣ်ဘးဝဲဒၣ်လၢ 114,672 လံန့ၣ်လီၤ. ဒီးခဲအံၤန့ၣ် ပကကွၢ်ဝဲဒၣ်တၢ်အိၣ်သးစးထီၣ်ဝဲဒၣ်လၢထံကီၢ်က့ၤအိးထီၣ်က့ၤနီၤ ပှၤလၢအဘၣ်မူဘၣ်ဒါတဖၣ်ဟ့ၣ်ပလီၢ်ဝဲဒၣ်လၢ coronavirus န့ၣ်နီၤ တၢတဝီတလီၤမၢ်ဒံးဘၣ်. ဘၣ်ဆၣ်ဒီးခဲအံၤန့ၣ် ခီဖျိလၢထံကီၢ်က့ၤအိးထီၣ်အဃိန့ၣ်နီၤ state တနီၤနီၤလၢအမ့ၢ်ဝဲဒၣ် Arizona, Texas တဖၣ်နီၤ အိၣ်ဝဲဒၣ်ဒီးအဝဲန့ၣ် case လၢအါထီၣ်သတူၢ်ကလာ်အဃိသတးန့ၣ်နီၤ ဘၣ်သ့ၣ်သ့ၣ်ထံကီၢ်န့ၣ် ကအိၣ်ဝဲဒၣ်ဒီး lockdown ခံဘျီတဘျီန့ၣ်လီၤ. ဒီးအပူၤကွံာ်တနံၤန့ၣ်နီၤ Doctor Scott Gottlieb လၢအမ့ၢ်ဝဲဒၣ် FDA Commissioner တဲဝဲဒၣ်လၢ state လၢအမ့ၢ် Texas, Arizona သ့ၣ်န့ၣ်နီၤ coronavirus case တၢတဝီန့ၣ် တလီၤမၢ်ဒံးဘၣ်. ဘၣ်ဆၣ်ဒီးခီဖျိလၢ လီၤဆီဒၣ်တၢ် Texas န့ၣ် anti lockdown ပှၤစးဒးပျါဝဲဒၣ်လၢ anti lockdown protest တဖၣ်အဃိန့ၣ် အဝဲသ့ၣ်က့ၤအိးထီၣ်က့ၤဝဲဒၣ် state ဆိကတၢၢ်လၢ state ခဲလၢာ်ခဲဆ့အကျါနီၤ. ဒီး Texas န့ၣ် က့ၤအိးထီၣ်က့ၤဒၣ်လၢလါအ့ဖြ့ၣ်အသီ 30 မ့ၢ်နီၤ. အဃိသတးန့ၣ် လၢအပူၤကွံာ် Tuesday နီၤ မုၢ်ခံနံၤန့ၣ်နီၤ တၢ်ပာ်ဖျါဝဲဒၣ်လၢ Texas န့ၣ် တနံၤအတီၢ်ပူၤန့ၣ် case အါကတၢၢ်ထီၣ်ဘးဝဲဒၣ်လၢ 2504 န့ၣ်လီၤ. ဒီးလၢအပူၤကွံာ်လါမ့ၤ 31 သီန့ၣ်နီၤ Texas န့ၣ် case တနံၤတနံၤန့ၣ် ထီၣ်ဘးဝဲဒၣ်လၢ 1949 ညါန့ၣ်လီၤ. ဒီးခဲခဲအံၤန့ၣ် ပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ် အစှၤကတၢၢ် state 23 ဘ့ၣ်န့ၣ်နီၤ အိၣ်ဝဲဒၣ်ဒီး ပှၤလၢအဒိးန့ၢ်ဝဲဒၣ် coronavirus အါကတၢၢ် ဒီးပှၤထီၣ်ဝဲဒၣ်တၢ်ဆါဟံၣ်စ့ၢ်ကီး အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးခဲခဲအံၤ state လၢအမ့ၢ်ဝဲဒၣ်ဒ်သိး Arizona အဝဲသ့ၣ်အိးထီၣ်ဝဲဒၣ် ဂ့ၢ်ဂီၢ်အူ ဂ့ၢ်ဂီၢ်အူ plan နီၤ ဂ့ၢ်ဂီၢ်အူတၢ်ရဲၣ်တၢ်ကျဲၤ ခီဖျိလၢပှၤထီၣ်တၢ်ဆါဟံၣ်တဖၣ်အါတလၢဒီး တၢ်ဆါဟံၣ်ဆါဒၢတနီၤနီၤလိၣ်ဘၣ်အါထီၣ်ဝဲဒၣ် လီၢ်မံဒၢမ့ၢ်ဂ့ၤ ဒီးအဝဲန့ၣ် ventilator မ့ၢ်ဂ့ၤ ဒီးပှၤမၤတၢ်ဖိတဖၣ်မ့ၢ်ဂ့ၤ ဒီးတၢ်ဆါဟံၣ်ဒၢတဖၣ်အဃိသတးန့ၣ် အဝဲသ့ၣ်အိးထီၣ်ဝဲဒၣ်ဂ့ၢ်ဂီၢ်အူ တၢ်ရဲၣ်တၢ်ကျဲၤလၢအဝဲန့ၣ် coronavirus case တဖၣ်အဂီၢ်နီၤ. ဒ်န့ၣ်အသိး state လၢအမ့ၢ်ဝဲဒၣ် North Carolina, Utah တဖၣ်စ့ၢ်ကီး ပှၤထီၣ်ဝဲဒၣ်တၢ်ဆါဟံၣ်အါထီၣ် ဒီးထိၣ်သတြီၤဒ်လၢလါမၤရှးအသိးန့ၣ်နီၤ ပှၤထီၣ်တၢ်ဆါဟံၣ်မ့ၢ်ဂ့ၤ ပှၤဒိးန့ၢ်ဘၣ်ဝဲဒၣ် coronavirus မ့ၢ်ဂ့ၤ အါထီၣ်ဝဲဒၣ်ဖးအါညါန့ၣ်လီၤ. ဒ်န့ၣ်အသိး state လၢအမ့ၢ်ဝဲဒၣ် South Carolina ဒီး California တၢ်လီၢ်တနီၤ Oregon, Arkansas, Mississippi တဖၣ်စ့ၢ်ကီးနီၤ ပှၤထီၣ်ဝဲဒၣ်တၢ်ဆါဟံၣ်နီၣ်ဂံၢ်အါထီၣ်ဝဲဒၣ်ဖးအါညါန့ၣ်လီၤ. ဒ်န့ၣ်အသိး state လၢအမ့ၢ်ဝဲဒၣ် Oregon ဒီး Utah တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကွၢ်ဃိထံကွၢ်က့ၤဝဲဒၣ် အဝဲန့ၣ် reopening plan နီၤ တၢ်အိးထီၣ်က့ၤဝဲဒၣ် state အ plan နီၤ ဒီးတနီၤနီၤန့ၣ်နီၤ တအိးထီၣ်ဝဲခဲလၢာ်ခဲဆ့ဒံးဘၣ် ပတုာ်ဃာ်ဝဲနီၤ. နာ်က့ဒီးနီၤ state ဒ်သိးလၢအမ့ၢ်ဝဲဒၣ် Texas န့ၣ်နီၤ case တဖၣ်အါထီၣ်နာ်က့နီၤ အဝဲသ့ၣ်တဖၣ်န့ၣ် စဲးအိးထီၣ်ဒၣ် state လီၤနီၤ. အဃိသတးန့ၣ်နီၤ CDC ဟ့ၣ်ပလီၢ်ဝဲဒၣ်လၢနီၤ ဒ်သိး coronavirus case ကစှၤလီၤအဂီၢ်န့ၣ်နီၤ ဘၣ်သ့ၣ်သ့ၣ်ကီၢ်အမဲရကၤန့ၣ်နီၤ ကဘၣ်မၤဝဲဒၣ် lockdown ခံဘျီတဘျီန့ၣ်လီၤနီၤ. ဘၣ်ဆၣ်ဒီးတဲဝဲဒၣ်လၢ တၢ်ကမၤဝဲဒၣ် lockdown ခံဘျီတဘျီန့ၣ် အိၣ်စ့ၢ်ကီးဝဲဒၣ်လၢ local government နီၤ လီၢ်ကဝီၤပဒိၣ်ပပှၢ်စုပူၤ. ဒီးခဲအံၤန့ၣ် ယကတဲပျးသု state တနီၤလၢ coronavirus case အါထီၣ်လၢအဝဲန့ၣ် ထံကီၢ်က့ၤအိးထီၣ်က့ၤအလီၢ်ခံနီၤ. တၢန့ၣ်နီၤ New Jersey, Florida, Georgia, Arizona, Illinois, California, Ohio, Pennsylvania, New York ဒီး Massachusetts တဖၣ်န့ၣ်နီၤ စးထီၣ်လၢထံကီၢ်က့ၤအိးထီၣ်က့ၤအလီၢ်ခံန့ၣ် မ့ၢ်ဝဲဒၣ် state တဖၣ်လၢ case တဖၣ်အါထီၣ်ဝဲဒၣ်ကွ့ၢ်ကွ့ၢ်လၢကိးမုၢ်နံၤဒဲးအပူၤ ဒ်န့ၣ်အသိးပှၤထီၣ်တၢ်ဆါဟံၣ်နီၣ်ဂံၢ်တဖၣ်စ့ၢ်ကီး အါထီၣ်ဝဲဒၣ်ဖးအါညါန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်လၢကီၢ်အမဲရကၤပူၤန့ၣ်နီၤ coronavirus case တဖၣ်အါထီၣ်ဝဲဒၣ်ကိးမုၢ်နံၤဒဲး, ဒီးပှၤထီၣ်တၢ်ဆါဟံၣ်နီၣ်ဂံၢ်တဖၣ်အါထီၣ် ဒီးပှၤသံတဖၣ်စ့ၢ်ကီးတပတုာ်ဒံးဘၣ်. အဃိသတးန့ၣ် မ်သုကအိၣ်ဒီးတၢ်ပလီၢ်ပဒီလၢသုတၢ်လဲၤက့ၤဖံးမၤအပူၤန့ၣ်တက့ၢ်. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်, ဒီးသုမ့ၢ်တ subscribe ဒံးဘၣ်လၢ Daily Karen News Channel န့ၣ်ဒီး ဝံသးစူၤ subscribe ဘၣ်တက့ၢ်. တၢ်ဘျုးဒိၣ်မးလီၤ.